ယၤဝဲလံ ယၤဝဲလံ ဖီၣ်ဒီးလီၤ. ဖီၣ်ဒီးတၢ်မူလၢ ဖီၣ်ဒီးလၢကါပူၤနီၤ ဝဲန့ၣ် ဆၢလဲၤပသၢဝါသး ဝဲန့ၣ် ယၤလီၤဝဲလံ ပသၢဝါ ပသၢဂီၤ တအ့ဆ့ တယီ တနမူနဆှီဒီး ကယၤလီၤ ကယၤလီၤ ကယၤလီၤဝံၤ ဆီညါ ဆီညါ chicken wing, chicken wing အဝဲကယၤလီၤဖဲလဲၣ် ဖဲဖဲလီၤဘၣ်အံၤ လၢန့ၣ်န့ၣ် တခါဝံၤန့ၣ် ကဟဲနုာ်လီၤဖဲအံၤ ပတၢ်အိၣ်မူလၢကါ truck ပူၤနီၤ မွဲသးဃ့ မွဲသးဃ့ နုာ်လီၤအံၤနီၤ စိနီၤ လၢ ဆီညါကနုာ်လီၤလၢအံၤ လီၤတဲာ်ဝဲလဲၣ်ဘၣ် ပှဲၤလဲၣ် ကၠိဖိဒီး မံးနံး 10 ဆ့မံးနံးအီၣ်သ့ ကပံာ်အခိၣ်လီၤနီၤဝံၤနီၤ နဟုခွါဒံးဧါ ခွံခွါလီၤဝံၤတရီလံနီၤ ဝံၤဝဲတနီၤရိဒံလၢနီၤ စံးတက့ၢ် ဒ်သိးလၢအံသးဆိကမိၣ်လီၤဘၣ်ဝံၤဒီး ကဲ ခွံခွါလီၤဝံၤလံ ခွံခွါလီၤဝံၤလံ နမူနဆှီလီၤဘၣ် ပှၤ အံၤ တလိၣ်လၢပလဲၤပှ့ၤဒီးလၢ ဖီၣ်တၢ်ယဲ safe က့မးဝဲ လီၤထံလံ လီၤထံလံ ဘၣ်ထံတဖၣ်ခံဖၣ်န့ၣ်အီၤ ဝဲတနၢ်လီၤ မဆါလၢ တၢ်ဒီးတၢ်လၢ တနၢ်ကဒီးထံ ခွံခွါလီၤတဘီခံဘီအီၣ်သ့လံဝံၤဒီး ကလီၤတဆိကမိၣ် ဆါလီၤဝံၤ